ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ကွဲးမုာ်ဘၣ်ကဒါက့ၤသုလၢ The Karen Post ဒီးတဟါညါအံၤန့ၣ် ပက update ဘၣ်ဃးဝဲဒၣ် အံၣ်စရ့လးဒီး Hamas တၢ်ဒုးတၢ်ယၤန့ၣ်လီၤနီၤ. ဒီးဒီပုၢ်ဝဲၢ် အံၣ်စရ့လး Hamas တၢ်ဒုးတဝဲန့ၣ် တဝံၤဒံးဘၣ်နီၤ, တၢ်ဒုးတဝဲန့ၣ်နီၤ တဝံၤဒံးဘၣ်ဒီးခဲအံၤန့ၣ်နီၤ လၢဟီၣ်ခိၣ်ဒီဘ့ၣ်တဝဲန့ၣ် pro Palestine နီၤ Muslim သ့ၣ်တဖၣ်အဝဲသ့ၣ်ကိးသတြီၤထီၣ်ဝဲဒၣ်နီၤ လၢတၢ်ကပတုာ်ဝဲဒၣ်တၢ်ခး, အဃိသတးန့ၣ် တၢ်ပတုာ်တၢ်ခးကကဲထီၣ်ဧါ တကဲထီၣ်ဧါ ဒီးတၢ်မၤသးသ့ၣ်တဖၣ်မ့ၢ်ဝဲဒၣ်မနုၤလဲၣ်န့ၣ် ပကတဲဘၣ်ဃးဝဲဒၣ် တၢ်အိၣ်သးလၢမုၢ်ထီၣ်တၢ်ခၢၣ်သးဒီးအဝဲန့ၣ် Hamas အံၣ်စရ့လးတၢ်ဒုးတၢ်ယၤအဂ့ၢ်န့ၣ်လီၤ. ကဲနီၤ ဒီပုၢ်ဝဲၢ်အဆိကတၢၢ်န့ၣ်နီၤ တၢ်စံးဝဲဒၣ်လၢအဝဲန့ၣ် Rabi နီၤ, Rabi န့ၣ် အကဲဝဲဒၣ် ပမ့ၢ်ဘၣ်တဲန့ၣ် လီၤဂာ်ဝဲဒၣ်ဒ်သိးလၢ နီၢ်သးတပၤနီၤ, အဝဲန့ၣ် Rabi န့ၣ်ကဲဝဲဒၣ် ပှၤယူဒၤဖိ Jewish သ့ၣ်တဖၣ်အသရၣ်ဒၣ်ဝဲ လၢဘၣ်ဃးဝဲဒၣ်လၢနီၢ်သးတပၤနီၤ, မ့မ့ၢ်ပဝဲဒ်န့ၣ် ပအိၣ်ဝဲဒၣ်ဒီးတၢ်အိၣ်ဖှိၣ်သရၣ်ဒ်န့ၣ်မ့ၢ်ဧါနီၤ, အဃိသတးန့ၣ် ကလီၤလိၣ်ဝဲဒၣ်ဒ်န့ၣ်မ့ၢ်နီၤ, အဃိန့ၣ် Rabi တဂၤတဝဲန့ၣ် အဝဲတဲဝဲဒၣ်လၢနီၤ အံၣ်စရ့လးတဝဲန့ၣ် ကဘၣ်မၤန့ၢ်ဝဲဒၣ်နီၤ ထံကီၢ်နီၤ ဒီတဘ့ၣ် ဒီးထံကီၢ်ဒီတဘ့ၣ်အခီပညီစံးတၢ်န့ၣ် မ့ၢ်ဝဲဒၣ်မနုၤလဲၣ်နီၤ, ဒီးဘၣ်ဃးဝဲဒၣ်လၢအဝဲတၢ်ကတိၤဝဲအံၤဖီခိၣ်န့ၣ်နီၤ အဘၣ်ဖံးရှ့က့ၤဝဲဒၣ်တၢ်အိၣ်စ့ၢ်ကီး, ဘၣ်ဆၣ်ဒီးအဆိကတၢၢ်န့ၣ် ယအဲၣ်ဒိး ဟ့ၣ်ခီဟ့ၣ်နီၤဝဲဒၣ် အဝဲတဲဒၣ်ဒ်လဲၣ်နီၤ, ဒီး Rabi တဂၤအံၤလၢအဝဲန့ၣ် အဝဲကတိၤလီၤတၢ်လၢ အံၣ်စရ့လးနီၤ, အံၣ်စရ့လး သုးတၢ်မၤလိလီၢ်တဝဲနီၤ, သုး training လီၢ်တဝဲဖဲန့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ် celebrate ဝဲဒၣ်နီၤ, စံးတၢ်န့ၣ် အဝဲသ့ၣ် သူၣ်ခုသးခုဝဲဒၣ်လၢအံၣ်စရ့လးတၢ်ဒုးလၢ Gaza ဖဲန့ၣ်ဒၣ်ဝဲ, လၢတၢ်အဆၢဒၣ်ဝဲန့ၣ်နီၤ, တၢ်အဆၢဒၣ်ဝဲန့ၣ် ကဲဝဲဒၣ်တၢ်ဂ့ၤလၢအံၣ်စရ့လးအဂီၢ်, အဲၣ်ဒိးစံးတၢ်န့ၣ်နီၤ, လၢ Gaza ဖဲန့ၣ်န့ၣ် တၢ်ဒုးဝဲန့ၣ် တဝံၤဒံးဘၣ်, ဘၣ်ဆၣ်ဒီး ပမ့ၢ်ဘၣ်တဲန့ၣ် အံၣ်စရ့လးသ့ၣ်တဖၣ်န့ၣ် မၤနၢၤဝဲဒၣ် Hamas သ့ၣ်တဖၣ်နီၤ, ဒီး မၤဟးဂီၤန့ၢ်ဝဲဒၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဖးအါညါနီၤ, အဃိသတးန့ၣ် အဝဲသ့ၣ် celebrate ဒၣ်ဖဲန့ၣ်ဆၢကတီၢ်န့ၣ်နီၤ Rabi တဂၤအံၤန့ၣ် အဝဲတဲစ့ၢ်ကီးဝဲဒၣ်လၢနီၤ, မုၢ်တနံၤတဝဲန့ၣ် အံၣ်စရ့လးတဝဲန့ၣ် ကဘၣ်မၤန့ၢ်ဝဲဒၣ်နီၤ တၢ်လီၢ်တၢ်ကျဲသ့ၣ်တဖၣ်ခဲလၢာ် လၢအမ့ၢ်ဝဲဒၣ်စးထီၣ်ဝဲဒၣ်လၢ Lebanon နီၤ, ဒီးတုၤဝဲဒၣ်လၢ Gaza ဒၣ်ဝဲနီၤ, ဒီးအဝဲကတိၤလီၤတၢ်လၢ Sunday အနံၤဝဲအံၤဒီး video တခါအံၤန့ၣ်နီၤ အတလၢ်လီၤဝဲဒၣ်အသးချ့မးန့ၣ်လီၤ. ဒီး Rabi တဂၤအံၤန့ၣ် အမံၤမ့ၢ်ဒၣ် Amichai Friedman ဒၣ်ဝဲ, ဒီးအဝဲမ့ၢ်ဝဲဒၣ် Rabi တဂၤလၢ Nahal Brigade လၢအမ့ၢ်ဝဲဒၣ် အံၣ်စရ့လးသုး training တၢ်လီၢ်ဒၣ်ဝဲ, ဒီးဖဲလၢအဝဲကတိၤသကိးတၢ်ဒီး ကတိၤလီၤတၢ်ဒီး အံၣ်စရ့လးသုးသးစၢ်သ့ၣ်တဖၣ်ဖဲန့ၣ်န့ၣ်နီၤ, အဝဲတဲဝဲဒၣ်လၢနီၤ အဝဲအိၣ်ဝဲဒၣ်ဒီးတၢ်မံမီၢ်, ဒီးအဝဲထံၣ်မှံဝဲဒၣ်လၢနီၤ မုၢ်ကအိၣ်ဝဲဒၣ်တနံၤလၢတၢ်မၤသံမၤဂီၤတအိၣ်လၢၤဘၣ်, တၢ်ဖီၣ်န့ၢ်ဝဲဒၣ်ပှၤအံၣ်စရ့လးဖိ တၢ်ဖီၣ်စၢဃာ်ဝဲန့ၣ်တအိၣ်လၢၤဘၣ်, ဒီးတၢ်မၤဘၣ်ဒိဘၣ်ထံးဒၣ်တအိၣ်လၢၤဘၣ်နီၤ, ဒီးအဝဲတဲဝဲဒၣ်နီၤ တၢ်ဝဲန့ၣ်ကမ့ၢ်ဝဲဒၣ်လါလၢအသးခု မ့ၢ်တၢ်လီၢ်သးခုဒိၣ်ကတၢၢ်လၢအဝဲအဂီၢ်ဒၣ်ဝဲန့ၣ်လီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ်လၢနီၤ ခဲခဲအံၤဒၣ်ဝဲန့ၣ် တၢ်အိၣ်သးခဲအံၤဒၣ်ဝဲန့ၣ်နီၤ အံၣ်စရ့လးဒၣ်ဝဲန့ၣ် အိၣ်ဝဲဒၣ်လၢတၢ်ထီၣ်ထီအပတီၢ်ဒၣ်ဝဲနီၤ ထိၣ်သတြီၤဒီးအပူၤကွံာ်အနံၣ် 75 နံၣ်နီၤ. အဃိသတးန့ၣ်နီၤ ပမ့ၢ်ကွၢ်ဝဲဒၣ်လၢအပူၤကွံာ် 75 နံၣ်ဒၣ်ဝဲနီၤ လၢ 1948 လၢဘၣ်တၢ်သူၣ်ထီၣ်ဝဲဒၣ် အံၣ်စရ့လးအထံသီကီၢ်သီဝဲန့ၣ်န့ၣ်နီၤ အံၣ်စရ့လးဒၣ်ဝဲန့ၣ် ဘၣ်တၢ်ထီဒါဝဲဒၣ်အီၤလၢ Arab အထံကီၢ်သ့ၣ်တဖၣ် Muslim ထံကီၢ်သ့ၣ်တဖၣ် ဒီးတုၤလၢမုၢ်မဆါတနံၤအံၤလီၤ. ဒီးဖဲလၢတၢ်သူၣ်ထီၣ်ဝဲဒၣ်ထံကီၢ်ခီၣ်ထံးဒၣ်ဝဲန့ၣ်နီၤ UN ဒၣ်ဝဲန့ၣ်နီၤ offer ဝဲဒၣ်လၢ two state solution နီၤ. Two state solution စံးတၢ်န့ၣ်နီၤ ကီၢ်ခံဘ့ၣ်နီၤ ကမ့ၢ်ဝဲဒၣ် ယူဒၤကီၢ်တဘ့ၣ် ဒီး Arab အကီၢ်တဘ့ၣ် ဘၣ်ဆၣ်ဒီး Palestine နီၤ Palestine မ့ၢ်ဂ့ၤဒီးပှၤ Arab သ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တတူၢ်လိာ်ဝဲဘၣ်နီၤ. တတူၢ်လိာ်ဝဲဒၣ်လၢပှၤယူဒၤဖိကြၢးအိၣ်ဒီးအထံကီၢ်ဘၣ် ဒီးအဝဲသ့ၣ်အဲၣ်ဒိးဒိၣ်စိဝဲဒၣ်လၢတၢ်လီၢ်ဖဲန့ၣ် ဒီးအဲၣ်ဒိးဝဲဒၣ်လၢဝ့ၢ်ယရူၤၡလ့ၣ်န့ၣ်မ့ၢ်ဝဲဒၣ်အဝဲသ့ၣ်တၢ်အဃိသတးန့ၣ် တတူၢ်လိာ်ဝဲဒၣ်ဘၣ်. ဒီးလၢန့ၣ်လံၤလံၤန့ၣ်နီၤ တၢ်ဒုးကဲထီၣ်ဝဲဒၣ်ယၤခီယၤပၤ လၢခီၣ်ထံးဒၣ်ဝဲန့ၣ် ဖဲလၢတၢ်သူၣ်ထီၣ်ဝဲဒၣ်အံၣ်စရ့လးအကီၢ်အခီၣ်ထံးခါန့ၣ်နီၤ ပမ့ၢ်ကွၢ်ဝဲဒၣ်လၢ တၢ်ဂီၤဝဲအံၤန့ၣ်နီၤ အံၣ်စရ့လးဒၣ်ဝဲန့ၣ် ကအိၣ်ဝဲဒၣ်လၢ ဟီၣ်ခိၣ်ဂီၤအဘီတက့ၢ်ဝဲအံၤန့ၣ် လၢထးခီတပၤတက့ၢ်ဝဲန့ၣ်လီၤ. ဘၣ်ဆၣ်ဒီးလၢခံဒၣ်ဝဲန့ၣ်နီၤ အံၣ်စရ့လးဒီး Arab သ့ၣ်တဖၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဒီး အံၣ်စရ့လးတဝဲန့ၣ် control ဝဲဒၣ်တၢ်လီၢ်တၢ်ကျဲတဝဲန့ၣ် အါထီၣ်အါထီၣ်ဝဲဒၣ်န့ၣ်လီၤ. ဒီးတုၤလၢခဲအံၤစ့ၢ်ကီးန့ၣ်နီၤ ဒ် rabbi တဂၤနီၤ အဝဲန့ၣ်သရၣ်တဂၤအံၤကတိၤလီၤဝဲဒၣ်အသိးလီၤနီၤ တဲဒၣ်မုၢ်ကအိၣ်ဝဲဒၣ်တနံၤနီၤ လၢအံၣ်စရ့လးတဝဲန့ၣ်နီၤ ကဒိးန့ၢ်ဘၣ်ဝဲဒၣ်ဟီၣ်ခိၣ်ခဲလၢာ် တၢ်လီၢ်ခဲလၢာ် ထံကီၢ်ခဲလၢာ်လၢစးထီၣ်ဝဲဒၣ်လၢ Lebanon နီၤ Lebanon ဒီးတုၤဝဲဒၣ်လၢ Gaza န့ၣ်လီၤ. ဒီးအဝဲတဲဝဲဒၣ်နီၤ လၢအပူၤကွံာ် 75 နံၣ်တဝဲန့ၣ်နီၤ ပထံပကီၢ်တဝဲန့ၣ် တဖျါထီၣ်ဘၣ်ဒီး ခဲခဲအံၤန့ၣ်နီၤ ပထံကီၢ်တဝဲန့ၣ် ဖျါထီၣ်ဝဲဒၣ် ခီဖျိလၢပသူၣ်လီၤဝဲဒၣ်လၢာ်ခၢၣ်သနၢၣ်နီၤ foundation တဝဲ ဒီးပစးထီၣ်သူၣ်လီၤဝဲဒၣ်နီၤ သူၣ်ထီၣ်က့ၤဝဲဒၣ်ပသးဒီးပပာ်ဖျါထီၣ်က့ၤဒၣ် ပမ့ၢ်တၢ်မနုၤလဲၣ်နီၤ တၢ်လၢအအၢမ့ၢ်မနုၤလဲၣ် တၢ်လၢအဂ့ၤမ့ၢ်မနုၤလဲၣ်န့ၣ်နီၤ ပကဘၣ်သိၣ်လိဝဲဒၣ်ဟီၣ်ခိၣ်ဒီဘ့ၣ်န့ၣ်လီၤ. ဒ်န့ၣ်အသိးန့ၣ်နီၤ ပှၤသုးဖိသ့ၣ်တဖၣ်သူၣ်ခုသးခုဝဲဒၣ်နီၤ လၢအဝဲအတၢ်ကတိၤလၢအသဆၣ်ထီၣ်ဝဲဒၣ်နီၤ တဲဒၣ်လၢကဒိးန့ၢ်ဘၣ်ဝဲဒၣ် ဟီၣ်ခိၣ်နီၤ စးထီၣ်လၢ Lebanon နီၤ တၢ်လီၢ်တဝဲ ဒီးတုၤဝဲဒၣ်လၢ Gaza တဝဲန့ၣ်လီၤ. ဒီးတဲဝဲဒၣ်အဝဲမ့ၢ်ဝဲဒၣ်နီၤ the entire promised land နီၤ တၢ်လီၢ်ခဲလၢာ်ဝဲအံၤန့ၣ်မ့ၢ်ဝဲဒၣ် ကီၢ်တၢ်စံးပာ်လီၤနီၤ. ဒီးတဲဒၣ်လၢနီၤ ပဟဲက့ၤ ပတုာ်ဃီၤဝဲဒၣ်လၢတၢ်ဆၢကတီၢ်လၢအဒိၣ်အမုၢ်လံနီၤ ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးမ့ၢ်ဘၣ်တဲန့ၣ် Gaza တဝဲန့ၣ်လၢ 2005 ဖဲန့ၣ် အံၣ်စရ့လးတဝဲန့ၣ် ပျဲပူၤဝဲဒၣ်ဒီးဟ့ၣ်လီၤက့ၤဝဲဒၣ်လၢ Palestine အစုပူၤ ဘၣ်ဆၣ်ဒီးနီၤ Palestine သ့ၣ်တဖၣ်လၢပှၤလၢအ control လၢအမ့ၢ်ဝဲဒၣ် Hamas သ့ၣ်တဖၣ်န့ၣ် တအဲၣ်ဒိးအိၣ်ဝဲဒၣ်လၢတၢ်မုာ်တၢ်ခုၣ်ဘၣ်အဃိန့ၣ်နီၤ အဝဲသ့ၣ်ကျဲးစၢးဝဲဒၣ်လၢကဒုးဝဲဒၣ် အံၣ်စရ့လးနီၤ ကဒုးဖျိးကွံာ်ဝဲဒၣ်အံၣ်စရ့လးဒီးကမၤလီၤမၢ်ဝဲဒၣ် ယူဒၤအကီၢ်တဝဲ ကီၢ်အံၣ်စရ့လးတဝဲဒီး ကပၢဝဲဒၣ်တၢ်လီၢ်ဝဲန့ၣ် ခဲလၢာ်ခဲဆ့ ဘၣ်ဆၣ်ဒီးတၢ်ဒုးတၢ်ယၤကဲထီၣ်တဘျီလၢ်လၢ်န့ၣ်နီၤ အံၣ်စရ့လးတဝဲနၢၤဝဲဒၣ်ထီဘိလီၤ. မ့ၢ်ဘၣ်တဲန့ၣ် တၢ်သံတၢ်ပှၢ်ဒုးအိၣ်ဝဲဒၣ်ခံခီယၢ်ပၤ ဘၣ်ဆၣ်ဒီးအံၣ်စရ့လးတဝဲန့ၣ် မၤန့ၢ်ဝဲဒၣ် ဟီၣ်ခိၣ်ကပံာ်တဝဲန့ၣ် အါထီၣ်အါထီၣ်ဝဲဒၣ်နီၤ. အဃိသတးန့ၣ် တဘျီအံၤစ့ၢ်ကီး rabbi တဂၤန့ၣ်နီၤ တဲဝဲဒၣ်လၢအဝဲအိၣ်ဝဲဒၣ်ဒီးတၢ်မံမီၢ်လၢအံၣ်စရ့လးတဝဲန့ၣ်နီၤ ကမၤန့ၢ်ဝဲဒၣ်နီၤ စးထီၣ်လၢ Lebanon ဒီးတုၤဝဲဒၣ်လၢ Gaza တၢ်လီၢ်ဒၣ်ဝဲန့ၣ်လီၤ. ဒီးဘၣ်ဃးဝဲဒၣ်လၢအဝဲအတၢ်စံးကတိၤဝဲအံၤန့ၣ်နီၤ ခိၣ်နၢ်တနီၤန့ၣ် တဘၣ်သးဝဲဒၣ်ဘၣ်. ဘၣ်မနုၤဃိလဲၣ် ကဲဒၣ်လၢတၢ်ဒုးတၢ်ယၤအဆၢကတီၢ်အဃိသတးန့ၣ်နီၤ ကကဲထီၣ်ဝဲဒၣ်တၢ်သဘံၣ်သဘုၣ်အါထီၣ်ဝဲဒၣ်လၢထံဒိၣ်ကီၢ်လဲၢ်ခိၣ်နၢ်လၢအဲၣ်ဒိးပတုာ်ဝဲဒၣ် တၢ်ဒုးတၢ်ယၤဝဲအံၤဖီခိၣ်အဃိသတးန့ၣ် ခိၣ်နၢ်ကမၢဝဲဒၣ်လၢအဝဲကဘၣ်ဘှါရှဲက့ၤဝဲဒၣ်တၢ်ကတိၤဝဲန့ၣ်နီၤ. အဃိသတးန့ၣ် တအဲၣ်ဒိးဝဲဒၣ်လၢအကတိၤဒ်န့ၣ်ဘၣ်. ဘၣ်ဆၣ်ဒီးဒီပုၢ်ဝဲၢ်သုဆိကမိၣ်ဒ်လဲၣ်, သုဆိကမိၣ်ဝဲဒၣ်လၢမုၢ်တနံၤန့ၣ် ကီၢ်အံၣ်စရ့လးဝဲအံၤန့ၣ် ကမၤန့ၢ်ဝဲဒၣ် Lebanon နီၤ ဒီးတုၤဝဲဒၣ်လၢအဝဲန့ၣ် Gaza ဒီးတၢ်လီၢ်သ့ၣ်တဖၣ်ခဲလၢာ်ခဲဆ့ဧါနီၤ. ကဲနီၤ ခဲအံၤန့ၣ် ပကလဲၤဝဲဒၣ်လၢ တၢ်ကစီၣ်နီၤ ဆူညါတတီၤလၢအဘၣ်ဃးဝဲဒၣ်လၢ အဝဲန့ၣ် Netanyahu ဒၣ်ဝဲနီၤ တနံၤညါအံၤန့ၣ် ဘၣ်တၢ် interview ဝဲဒၣ်အီၤနီၤ လၢ ABC တၢ်ကစီၣ်သန့ဒၣ်ဝဲ ဘၣ်ဃးဝဲဒၣ်လၢတၢ်အိၣ်သးခဲအံၤ, ဒီးအံၣ်စရ့လးကိတိာ်ခိၣ်ကျၢၢ် Benjamin Netanyahu ဒၣ်ဝဲန့ၣ်နီၤ အဝဲအသီတဘျီကဒီးန့ၣ်နီၤ တတူၢ်လိာ်ဝဲဒၣ်တၢ်ပတုာ်ဝဲဒၣ်တၢ်ခးဘၣ်နီၤ, ဒီးတၢ်ဃ့ထီၣ်ဝဲဒၣ်အဝဲလၢတၢ်ပတုာ်တၢ်ခးလၢ Gaza ဖဲန့ၣ် ဒီးဒ်သိး ပှၤကမျၢၢ်လၢ Gaza ဖဲန့ၣ်သ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဒၣ် humanitarian assistance ဘၣ်ဆၣ်ဒီးနီၤ Netanyahu တဲဝဲဒၣ်နီၤ ပပတုာ်တၢ်ခးတသ့လ့ၤတက့ၤဘၣ်. မ့တမ့ၢ်လၢ Hamas သ့ၣ်တဖၣ်ပျၢ်လီၤက့ၤဝဲဒၣ် ပပှၤအံၣ်စရ့လးဖိလၢအဖီၣ်ဝဲဒၣ်သ့ၣ်တဖၣ်န့ၣ် ပပတုာ်ဝဲဒၣ်တၢ်ခးန့ၣ် တသ့ဝဲဒၣ်လ့ၤတက့ၤဘၣ်နီၤ. အဝဲန့ၣ် Netanyahu ဒၣ်ဝဲန့ၣ် တဲဝဲဒၣ်တဲာ်တဲာ်ဖျုးဖျုးလီၤနီၤ. ဒီးအဝဲန့ၣ် President Joe Biden ဒီးအဝဲ အပဒိၣ်ခိၣ်သ့ၣ်နီၤ top administration official သ့ၣ်တဖၣ်နီၤ အဝဲသ့ၣ် pressure ဝဲဒၣ် ဆီၣ်သနံးဝဲဒၣ်အံၣ်စရ့လးလၢတၢ်ကပတုာ်ဝဲဒၣ် တၢ်ခးတစိၤတလီၤဒၣ်ဝဲ ဒ်သိးလၢ တၢ်မၤစၢၤကလဲၤနုာ်ဝဲဒၣ်လၢ Gaza အဂီၢ်န့ၣ်လီၤ. ဒီးတၢ်စံးဝဲဒၣ် Joe Biden ဒီး Netanyahu ကတိၤဘၣ်ဃးဝဲဒၣ်လၢ Monday တနံၤညါအံၤန့ၣ် ကတိၤသကိးတၢ်ဘၣ်ဃးဝဲဒၣ်လၢ တၢ်ကအိၣ်ဝဲဒၣ်ဒီး agreement နီၤ တၢ်သးလီၤပလိာ်တမံၤနီၤ. အဃိန့ၣ် National Security Council spokesperson နီၤ ထံကီၢ်ဒီဘ့ၣ်တၢ်ဘံၣ်တၢ်ဘၢ spokesperson လၢအမ့ၢ်ဒၣ် John Kirby ဒၣ်ဝဲ အဝဲတဲဝဲဒၣ်လၢ ခဲအံၤန့ၣ်နီၤ တၢ်ကတိၤစးထီၣ်ဝဲဒၣ်လၢတၢ်ကပတုာ်တၢ်ခးအဂီၢ်နီၤ. အဃိသတးန့ၣ်နီၤ ဖဲအံၤန့ၣ် တၢ်သံကွၢ်ဝဲဒၣ် Netanyahu ဒၣ်ဝဲနီၤ ဘၣ်ဃးဝဲဒၣ်လၢ ဝဲန့ၣ် တၢ်ဃ့ထီၣ်ဝဲဒၣ်လၢတၢ်ကပတုာ်ဝဲဒၣ်တၢ်ခးအဂီၢ်န့ၣ် လၢတၢ်ကပတုာ်ဝဲဒၣ်တၢ်ခးလၢတၢ်ကစိာ်နုာ်ဝဲဒၣ်တၢ်မၤစၢၤလၢ Gaza ဖဲန့ၣ်န့ၣ်နီၤ နတညါဟူတဝဲန့ၣ် ကစံးဝဲဒၣ်ဒ်လဲၣ်နီၤ, ဒီးနတညါဟူတဝဲန့ၣ်နီၤ အဝဲတဲဒၣ်နီၤ တၢ်ပတုာ်တၢ်ခးတဝဲန့ၣ် ပမၤတသ့ဝဲဒၣ်လ့ၤတက့ၢ်ဘၣ်နီၤ, ဘၣ်မနုၤဃိလဲၣ်နီၤ Hamas တဝဲဖီၣ်ဃာ်ဝဲဒၣ် ပပှၤကမျၢၢ်သ့ၣ်တဖၣ် ဒီးအမ့ၢ်တပျၢ်လီၤဘၣ်န့ၣ်နီၤ ပပတုာ်ဝဲဒၣ်တသ့ဘၣ်နီၤ, ပပတုာ်ဝဲဒၣ်တသ့ဘၣ်, ဒီးတဲဝဲဒၣ်လၢတၢ်မ့ၢ်မၢဝဲဒၣ် ပပတုာ်ဝဲဒၣ်တၢ်ခး 1 နၣ်ရံၣ်ဖိ 2 နၣ်ရံၣ်ဖိ လၢအံၤလၢန့ၣ်ဟီဒ်န့ၣ်နီၤ ပမၤဝဲဒၣ်သ့, ဒ်သိးတၢ်အီၣ်တၢ်အီအသိလ့ၣ်သ့ၣ်တဖၣ်မ့ၢ် ကသံၣ်ကသီအသိလ့ၣ်နီၤ truck ဖးဒိၣ်သ့ၣ်တဖၣ်မ့ၢ် ကလဲၤခီဃာ်ဝဲဒၣ်အဂီၢ်လၢတၢ်လီၢ်တတီၤဒီးတတီၤန့ၣ်နီၤ, ဒ်န့ၣ်န့ၣ် ပပတုာ်ဝဲဒၣ် 1 နၣ်ရံၣ်ဖိ 2 နၣ်ရံၣ်ဖိသ့, ဘၣ်ဆၣ်ဒီးပကမၤဝဲဒၣ်တၢ်ပတုာ်တၢ်ခးအီၤဒ်န့ၣ် ပမၤဝဲဒၣ်တသ့ဘၣ်နီၤ, ဘၣ်မနုၤဃိလဲၣ်နီၤ တဲဒၣ်ပကကွၢ်ဝဲဒၣ်တၢ်အိၣ်သးအဖီခိၣ်နီၤ, ဒီးတၢ်အိၣ်သးမ့ၢ်ဂ့ၤဒီး truck သ့ၣ်တဖၣ်လၢအတီဝဲဒၣ်တၢ်မၤစၢၤလဲၤမ့ၢ်န့ၢ်မ့ၢ်သ့ဒီး ပကပျဲလဲၤဝဲဒၣ်, ဘၣ်ဆၣ်ဒီးနီၤ ပကပတုာ်ဝဲဒၣ်နီၤ general ceasefires နီၤ လၢပကပတုာ်ညီတၢ်ခးကန့ၣ်အီၤဒ်န့ၣ် ပမၤတသ့ဘၣ်. ဒ်န့ၣ်အသိးန့ၣ်နီၤ အသ့ဝဲဒၣ်လၢ ပမ့ၢ်ပတုာ်ဘၣ်ဖုးတၢ်ခးန့ၣ် Hamas သ့ၣ်တဖၣ်န့ၣ်နီၤ အသူၣ်ကခုသးကခုဝဲဒၣ်, ခီဖျိလၢအဝဲသ့ၣ်ကဒိးန့ၢ်ဘၣ်ဝဲဒၣ် တၢ်ဆၢကတီၢ်လၢက regroup က့ၤဒၣ် လၢကပာ်ဖှိၣ်က့ၤအသးဒီး ကမၤဆူၣ်ထီၣ်က့ၤအဂံၢ်ဘါလၢကဒုးဝဲဒၣ်အံၣ်စရ့လးအဂီၢ်, ဒ်န့ၣ်အသိးန့ၣ် ကကဲထီၣ်စ့ၢ်ကီးဝဲဒၣ် တၢ်ကီတၢ်ခဲလၢတၢ်ကျဲးစၢးမၤထူၣ်ဖျဲးထီၣ်က့ၤဝဲဒၣ် ပှၤလၢ Hamas ဖီၣ်ဃာ်ဝဲဒၣ်သ့ၣ်တဖၣ်န့ၣ်လီၤ. ဒီးခဲခဲအံၤတဝဲန့ၣ် ပှၤအံၣ်စရ့လး official တဝဲပာ်ဖျါထီၣ်ဝဲဒၣ်လၢ Hamas တဝဲန့ၣ် ဖီၣ်ဒၢဃာ်ဝဲဒၣ်ပှၤအဂၤန့ၣ် 241 ဂၤန့ၣ်လီၤ. အဃိသတးန့ၣ် ပှၤလၢ Hamas သ့ၣ်တဖၣ်ဖီၣ်ဒၢဃာ်ပှၤညါဝဲအံၤဖီခိၣ်နီၤ Hamas သ့ၣ်တဖၣ်ကတဲဝဲဒၣ်လီၤ နမ့ၢ်ပတုာ်တၢ်ခးမး ပကပျၢ်လီၤပှၤညီ ဘၣ်ဆၣ်ဒီး Netanyahu သ့ၣ်ညါဝဲဒၣ်လီၤ. နမ့ၢ်ပတုာ်တၢ်ခးန့ၣ် ပှၤသ့ၣ်တဖၣ်အံၤ တမ့ၢ်လၢအကပျၢ်လီၤဝဲဒၣ် hostage နီၤ ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ်ဘၣ်. မ့မ့ၢ်တခီ ကဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲန့ၣ် လၢကမၤန့ၢ်အါထီၣ်ဝဲဒၣ်တၢ်စုကဝဲၤလၢကမၤန့ၢ်အါထီၣ်ဝဲဒၣ်နီၤ ကမၤန့ၢ်အါထီၣ်ဝဲဒၣ်နီၤ တၢ်ဆၢကတီၢ်လၢကဒုးအါထီၣ်ဝဲဒၣ် အံၣ်စရ့လးအဂီၢ်လီၤနီၤ. အဃိသတးန့ၣ် ယစံးဝဲဒၣ်တမံၤနီၤ Netanyahu ဝဲအံၤန့ၣ်နီၤ အခိၣ်သၣ်ဃံကိၤဒိၣ်မးနီၤ ဘၣ်မ့ၢ်ဝဲဒၣ်ကန့ၣ်နီၤ တုၤမ့ၢ်ပှၤဟဲဒုးဝဲဒၣ်နထံဖိကီၢ်ဖိဒီးပှၤဟဲနုာ်လီၤဒုးနၤ ပှၤမၤသံညါပှၤဂၤ 1400 ဂၤညါန့ၣ်နီၤ နကပတုာ်တၢ်ခးလၢပှၤသ့ၣ်တဖၣ်အံၤအဂီၢ်န့ၣ်နီၤ ကဲထီၣ်ဝဲဒၣ်တသ့တန့ၢ်ဝဲဒၣ်လ့ၤတက့ၢ်ဘၣ်နီၤ. ဒီးပမ့ၢ်ကွၢ်ဝဲဒၣ်တၢ်ဒုးတၢ်ယၤခဲခဲအံၤန့ၣ်နီၤ Gaza တဝဲန့ၣ် ပှၤကမျၢၢ်သံဝဲဒၣ်န့ၣ် တကလးလံ ဘူးထီၣ်ဝဲဒၣ်လၢတကလးဘျဲၣ်ညါလံနီၤ. ဒီးပှၤသံသ့ၣ်တဖၣ်အကျါန့ၣ် ဖိသၣ်န့ၣ်ပာ်ဝဲဒၣ် 4000 ဘျဲၣ်ညါ မ့ၢ်ဝဲဒၣ်တၢ်လီၤသအုးသပီၢ် တၢ်လီၤသးအုးဖးဒိၣ်ညါ. မ့မ့ၢ်ဒၣ်ပှၤအံၣ်စရ့လးဖိန့ၣ် သံဝဲဒၣ် 1400 ဂၤ ဒီးဘၣ်ဒိဘၣ်ထံးန့ၣ် 6900 ဂၤ အဝဲန့ၣ်တၢ်ပာ်ဖျါထီၣ်ဝဲဒၣ်နီၤ. ဘၣ်ဆၣ်ဒီးနီၤ နမ့ၢ်ဆိကမိၣ်ကွၢ်နီၤ Hamas သ့ၣ်တဖၣ်န့ၣ် Hamas သ့ၣ်တဖၣ်န့ၣ် အမ့ၢ်ခဲဝဲဒၣ်နီၤ အမ့ၢ်ခဲဝဲဒၣ်ပှၤဖလ့စသးဖိ ဒီးအမ့ၢ်ခဲဝဲဒၣ် Gaza ဒီးအမ့ၢ်ခဲဝဲဒၣ်ပှၤထံဖိကီၢ်ဖိန့ၣ်နီၤ တမ့ၢ်လၢ အကဟံးဃာ်ဝဲဒၣ် ပှၤအံၣ်စရ့လးဖိဒီးဆှၢဃာ်ဝဲဒၣ်ဒ်န့ၣ်ဒီးလၢကစဲးဝဲဒၣ်လၢတၢ်ဒုးကစဲးအဂီၢ်ဘၣ်. ဘၣ်ဆၣ်ဒီး Hamas သ့ၣ်တဖၣ်န့ၣ်နီၤ အတခဲဝဲဒၣ် Palestine ဖိဘၣ်, အတခဲဝဲဒၣ်ပှၤအိၣ်လၢ Gaza သ့ၣ်တဖၣ်ဘၣ်. လၢတၢ်န့ၣ်အဃိန့ၣ် လဲၤသူၣ်ထီၣ်ဝဲဒၣ်အဝဲသ့ၣ် အသုးဝဲၤလီၢ်ခိၣ်သ့ၣ်လၢပှၤကမျၢၢ်အတၢ်ဆါဟံၣ်ဖီလာ်နီၤ, ဆိကမိၣ်ဆါကွၢ်နီၤ, လၢပှၤကမျၢၢ်အတၢ်ဆါဟံၣ်ဖီလာ်အဃိသတးန့ၣ် Hamas သ့ၣ်တဖၣ်န့ၣ်နီၤ အတခဲဝဲဒၣ်ပှၤကမျၢၢ်ဘၣ်န့ၣ် ပတဲဝဲဒၣ်သ့န့ၣ်လီၤ. ဒီးခဲအံၤန့ၣ် ပကကွၢ်စးကွၢ်ဆူညါတတီၤနီၤ, ဒီးခါဆူညါန့ၣ် Gaza ဝဲအံၤန့ၣ်နီၤ တၢ်မၤသးကအိၣ်ဝဲဒၣ်ဒ်လဲၣ်နီၤ. ဒီးခဲခဲအံၤန့ၣ်နီၤ Biden administration တဝဲန့ၣ်နီၤ အဝဲသ့ၣ်တဖၣ်နီၤ ပျၢ်လီၤဝဲဒၣ် diplomatic နီၤ မီၤသီသ့ၣ်တဖၣ်နီၤ, ဒီးအဝဲသ့ၣ်ဒီသဒၢဝဲဒၣ် အံၣ်စရ့လးအ right နီၤ, အံၣ်စရ့လးအတၢ်ခွဲးတၢ်ယာ်လၢက defense ဝဲဒၣ်အသး, ဒီးနမ့ၢ်ကွၢ်ဝဲဒၣ် pro Palestinian တဖၣ်လၢအ protest ဝဲဒၣ်န့ၣ် အဝဲသ့ၣ်တဲဒၣ်လၢ Gaza န့ၣ် ပှၤသံဝဲဒၣ်ဒီဒူၣ်လံ, ပှၤဖိသၣ်သံ, တဲဒၣ်လၢ အံၣ်စရ့လးန့ၣ် မ့ၢ်ပှၤမၤသံတၢ်ဒ်ဒ်ဘၣ်ဒီး အဲၣ်ဒိးဝဲဒၣ်လၢတၢ်ဒုးတၢ်ယၤပတုာ်, ဘၣ်ဆၣ်ဒီးနီၤ မ့ၢ်လၢ Gaza န့ၣ် ပှၤဖိသၣ်သံဒီဒူၣ် ဒီးပှၤကမျၢၢ်သံဒီဒူၣ် လၢအကလါဘျဲၣ်ညါ, ဘၣ်ဆၣ်ဒီးနီၤ ဒီပုၢ်ဝဲၢ်တၢ်သံကွၢ်ဖဲအံၤန့ၣ် ပှၤမ့ၢ်ဟဲဒုးဝဲဒၣ်နထံကီၢ်န့ၣ် နမ့ၢ်ဘၣ်က့ၤဒုးဝဲဒၣ်နဒုၣ်နဒါန့ၣ် နဒုၣ်နဒါတဝဲကသံဝဲဒၣ်ဆံးအါလဲၣ်န့ၣ် နခဲဧါ, နတခဲဘၣ်နီၤ. တၢ်လၢအရ့ဒိၣ်န့ၣ် ဒ်သိးနဒုၣ်နဒါဝဲန့ၣ်ဒီးဝဲန့ၣ် အသုတဟဲဒီး အသုတဟဲဒီးအဝဲန့ၣ် မၤသံမၤဝီနပှၤကမျၢၢ်တဝဲဒ်န့ၣ် အသီတဘျီတဂ့ၤအဂီၢ်နီၤ. အဝဲန့ၣ်မ့ၢ်ဒၣ်တၢ်ပညိၣ်လီၤ. ဘၣ်ဆၣ်ဒီးနီၤ ခဲအံၤန့ၣ်နီၤ ထံဒိၣ်ကီၢ်လဲၢ်သ့ၣ်တဖၣ်မ့ၢ်ဂ့ၤ ဒီးလီၤဆီဒၣ်တၢ် Muslim လၢထံဂုၤကီၢ်ဂၤသ့ၣ်တဖၣ်မ့ၢ် ကိးသတြီၤထီၣ်ဒၣ် ဃ့ဝဲဒၣ်လၢနီၤ တၢ်ပတုာ်ဝဲဒၣ် ဃ့ဝဲဒၣ်လၢတၢ်ပတုာ်ဝဲဒၣ်တၢ်ခးလၢ Gaza ဖဲန့ၣ်န့ၣ်လီၤ. ဒီးခဲအံၤန့ၣ်နီၤ Prime Minister တဝဲန့ၣ် အဝဲပာ်ဖျါထီၣ်ဝဲဒၣ်လၢနီၤ တၢ်ဒုးတၢ်ယၤတဝဲန့ၣ်နီၤ လၢ Gaza ဝဲအံၤန့ၣ်နီၤ တၢ်ဒုးတၢ်ယၤမ့ၢ်ဝံၤဒၣ်ကယဲၢ်န့ၣ် အံၣ်စရ့လးတဝဲန့ၣ် အသုးတဝဲကဘၣ်အိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ် ဖးယံာ်ညါ. ဘၣ်မနုၤဃိလဲၣ်နီၤ ခဲအံၤန့ၣ် လီၤတံၢ်ဝဲဒၣ်လၢအံၣ်စရ့လးတဝဲန့ၣ် ဒုးဝဲဒၣ် Gaza မ့ၢ်န့ၢ်န့ၣ် အက control ဝဲဒၣ် Gaza လီၤ. ဘၣ်မနုၤဃိလဲၣ် တအဲၣ်ဒိးဝဲဒၣ်လၢ Hamas သ့ၣ်တဖၣ် ကဟဲဒီးနုာ်လီၤမၤသံမၤဝီဝဲဒၣ်ပှၤအံၣ်စရ့လးဖိဒ်န့ၣ် အသီတဘျီဘၣ်နီၤ. အဝဲန့ၣ် ပှၤအံၣ်စရ့လးဖိသံဝဲဒၣ်အဂၤ 1400 နီၤ လၢတသီဃီအတီၢ်ပူၤန့ၣ်နီၤ မ့ၢ်ဝဲဒၣ်တၢ်အါကတၢၢ်စးထီၣ်ဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီ လၢ Hitler ဒီး Nazi သ့ၣ်တဖၣ်မၤသံဝဲဒၣ်ပှၤကၠူဒၣ်ဖိ ဃုကကွဲၢ်ဘျဲၣ်နီၤ ဃုကကွဲၢ်နွံကကွဲၢ်ဝံၤအလီၢ်ခံန့ၣ် တၢ်ဝဲအံၤန့ၣ်မ့ၢ်ဝဲဒၣ်အါကတၢၢ်တဘျီလၢပှၤအံၣ်စရ့လးဖိသံဝဲဒၣ်အဃိသတးန့ၣ် တမ့ၢ်ဝဲဒၣ်လၢ အဝဲန့ၣ်အံၣ်စရ့လးအခိၣ်နၢ်သ့ၣ်တဖၣ်ဒီးအသုးမုၢ်သ့ၣ်တဖၣ်န့ၣ်နီၤ ကပတုာ်ဝဲဒၣ်တၢ်ဒုးဝဲဒီး ကပျဲပူၤဝဲဒၣ် Gaza ဝဲအံၤညီညီဘၣ်နီၤ. အဃိန့ၣ် ခါဆူညါတဝဲန့ၣ်နီၤ တဲဝဲဒၣ် Netanyahu တဲဝဲဒၣ်နီၤ ခါဆူညါတဝဲန့ၣ် အဝဲကမၤလီၤတံၢ်ဝဲဒၣ်လၢ ဒ်သိး Hamas သ့ၣ်တဖၣ်န့ၣ် စဲးမၤဝဲဒၣ်တၢ်ဒ်အံၤသုတသ့ဝဲဒၣ်တဂ့ၤအဂီၢ်နီၤ. ဘၣ်မနုၤဃိလဲၣ်နီၤ အဝဲတဲဒၣ်လၢနီၤ security တဝဲမ့ၢ်တအိၣ်ဘၣ်ဖုနီၤ security မ့ၢ်တအိၣ်ဘၣ်ဖု တၢ်မ့ၢ်တ control ဘၣ်ဖု Gaza ဒီးတၢ်ဘံၣ်တၢ်ဘၢမ့ၢ်တအိၣ်ဘၣ်န့ၣ် Hamas သ့ၣ်တဖၣ်န့ၣ် ကအၢဝဲဒၣ်ဆံးအါလဲၣ်န့ၣ်နီၤ တလိၣ်လၢနတဲဘၣ်နီၤ. လၢတၢ်န့ၣ်အဃိန့ၣ် အဝဲတအဲၣ်ဒိးဝဲဒၣ်လၢ တၢ်ပတုာ်တၢ်ခးဘၣ် ဒီးတၢ်ဒုးမ့ၢ်ဝံၤဒၣ်လဲာ်န့ၣ် အဝဲသ့ၣ်ကဒုးဝဲဒၣ်တၢ်ဒုးဝဲအံၤန့ၣ် တုၤလၢအမၤနၢၤကွံာ်ဝဲဒၣ် Hamas သ့ၣ်တဖၣ် မ့ၢ်ဝံၤန့ၣ် အံၣ်စရ့လးတဝဲန့ၣ် က control ဝဲဒၣ် Gaza ဝဲန့ၣ်ဒၣ်ဝဲ လၢတၢ်ဘံၣ်တၢ်ဘၢအဂီၢ် security အဂီၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ပညိၣ်န့ၣ်လီၤနီၤ. ဒီးဖဲအံၤန့ၣ်နီၤ Netanyahu တဝဲနီၤ အဝဲတဲဒၣ်လၢနီၤ Hamas သ့ၣ်တဖၣ်န့ၣ်နီၤ control ဝဲဒၣ် Gaza တဝဲန့ၣ် တသ့လၢၤဘၣ်နီၤ တသ့လၢၤဘၣ် တဲဒၣ်ပက့ၤကဒါလၢလါ October 6 သီန့ၣ် တသ့လၢၤဘၣ်နီၤ. ဘၣ်မနုၤဃိလဲၣ်နီၤ လၢခီၣ်ထံးတဝဲန့ၣ် အံၣ်စရ့လးတဝဲန့ၣ် ဟ့ၣ်ဝဲဒၣ်တၢ်ပျဲနီၤ လၢ Palestine သ့ၣ်တဖၣ်န့ၣ် တၢ်ကပၢဒၣ်ဝဲအီၤလၢအကစၢ်ပဒိၣ်ပပှၢ်နီၤ ဘၣ်ဆၣ်ဒီး Hamas လၢအပၢဝဲဒၣ် Gaza ဝဲန့ၣ်န့ၣ်နီၤ အတၢ်ပညိၣ်န့ၣ်တမ့ၢ်ဒ်န့ၣ်ဘၣ်. အတၢ်ပညိၣ်န့ၣ်တမ့ၢ်ဝဲဒၣ်လၢကသူၣ်ထီၣ်ဝဲဒၣ် Palestinian သ့ၣ်တဖၣ် တၢ်လီၢ်တၢ်ကျဲအခူအဂ့ၢ်ဒီးအိၣ်လၢတၢ်မုာ်တၢ်ခုၣ်ဘၣ်. အတၢ်ပညိၣ်န့ၣ် ကမၤဟးဂီၤကွံာ်ဝဲဒၣ် ပှၤယူဒၤဖိသ့ၣ်တဖၣ် ကမၤလီၤမၢ်ကွံာ်ဝဲဒၣ်ကီၢ်အံၣ်စရ့လးတဝဲလၢဟီၣ်ခိၣ်ဂီၤပူၤ လၢတၢ်န့ၣ်အဃိန့ၣ်နီၤ တုၤမ့ၢ်အဝဲဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢ အံၣ်စရ့လးအိးထီၣ်န့ၢ်အဝဲသ့ၣ်နီၤ ဘိလီၤန့ၢ်ထံနီၤ မၤန့ၢ် pipe ဖးဒိၣ်လဲၤလၢဟီၣ်ခိၣ်လာ်သ့ၣ်မ့ၢ်ဂ့ၤနီၤ ဆှၢလီၤန့ၢ်ဝဲဒၣ် ရ့ၣ်နီၣ်သိသ့ၣ်တဖၣ်မ့ၢ်ဂ့ၤန့ၣ် Hamas မၤန့ၢ်ဝဲဒၣ်ခဲလၢာ် တ့ထီၣ်ဝဲဒၣ်တၢ်စုကဝဲၤ တ့ထီၣ်ဝဲဒၣ် tunnels ဘျီန့ၣ်တၢ်ဆၢန့ၣ်မနုၤလဲၣ် ဟဲနုာ်လီၤမၤတရီတပါဝဲဒၣ်ပိာ်မုၣ်ဖိသၣ်သ့ၣ်တဖၣ် ပှၤဖိဒံဖိသၣ်သ့ၣ်တဖၣ်န့ၣ် က့ၤဖီၣ်ဝဲဒၣ် မၤအၢမၤနးဝဲဒၣ် မၤသံဝဲဒၣ်န့ၣ် ဒီးတဲာ်ဝဲဒၣ်အခိၣ်သးဃံတကုာ်တကုာ်နီၤ. မ့ၢ်ဝံၤန့ၣ်နီၤ တုၤဒၣ်လဲာ်လၢပှၤသးပှၢ်ဒၣ်လဲာ်န့ၣ်နီၤ က့ၤဖီၣ်ဝဲဒၣ်နီၤ ပှၤသးပှၢ်လၢ wheelchair ဒၣ်လဲာ်. အဃိသတးန့ၣ် တၢ်လၢ Hamas သ့ၣ်တဖၣ်န့ၣ်နီၤ အၢဝဲဒၣ်ဆံးအါလဲၣ် ပှၤလၢအ support အီၤသ့ၣ်တဖၣ်န့ၣ် တမ့ၢ်ပှၤသးလီတၢ်မုာ်တၢ်ခုၣ်ဘၣ်. ပှၤလၢအ support အီၤသ့ၣ်တဖၣ်န့ၣ် သးလီဝဲဒၣ် ပှၤယူဒၤဖိတဝဲန့ၣ် အတဘၣ်အိၣ်လၢၤလၢဟီၣ်ခိၣ်အမဲာ်ဖံးခိၣ်ဘၣ်. လၢတၢ်န့ၣ်အဃိန့ၣ်နီၤ အဝဲသ့ၣ် support ဝဲဒၣ် Hamas နီၤ ဒီးအဝဲသ့ၣ် rally ဝဲဒၣ်နီၤ စံးတၢ်န့ၣ် အဝဲသ့ၣ်မၤဝဲဒၣ် protest သ့ၣ်တဖၣ်နီၤ ဒီးမ့ၢ်ဝဲဒၣ်တၢ်လၢ အလီၤပျံၤ ဘၣ်မနုၤဃိလဲၣ်နီၤ ခဲခဲအံၤန့ၣ်နီၤ လၢကီၢ်အမဲရကၤပူၤဒၣ်ဝဲန့ၣ်နီၤ pro Palestinian နီၤ pro Hamas နီၤ ပှၤလၢအဆီၣ်ထွဲဝဲဒၣ် Hamas မ့ၢ်ဂ့ၤ ပှၤလၢအဆီၣ်ထွဲဝဲဒၣ် ပှၤလၢအမၤတၢ်စုဆူၣ်ခီၣ်တကးဒ်အံၤသ့ၣ်တဖၣ်န့ၣ် အအိၣ်ဝဲဒၣ်လၢအမဲရကၤပဒိၣ်ပပှၢ်အကျါနီၤ အဝဲန့ၣ် Congress မုၣ်လၢအကဲ Muslim အိၣ်လၢအဆီၣ်ထွဲဒၣ် Hamas ဒ်န့ၣ်အသိးန့ၣ်နီၤ လၢ university နီၤ အမဲရကၤအကၠိဒိၣ်ကၠိထီကတၢၢ်တဝဲန့ၣ် ဘၣ်တၢ် control စ့ၢ်ကီးဝဲဒၣ်လၢ Muslim စ့ၢ်ကီးနီၤ အဃိသတးန့ၣ်နီၤ တုၤမ့ၢ်လၢပှၤသ့ၣ်တဖၣ်အံၤ control ဝဲဒၣ် တၢ်ကစီၣ်သန့နီၤ နမ့ၢ်ကွၢ်ဒၣ်လၢ CNN နမ့ၢ်ကွၢ်ဒၣ်လၢ BBC သ့ၣ် ဒီးနမ့ၢ်ကွၢ်ဒၣ်လၢ VOA ဒီးနမ့ၢ်ကွၢ် Al Jazeera Al Jazeera တၢ်ကစီၣ်သန့သ့ၣ်တဖၣ်န့ၣ် ရၤလီၤဝဲဒၣ်တၢ်ကစီၣ်ထဲလီၤလၢအဆီၣ်ထွဲဒၣ် Palestine လီၤ. အဆီၣ်ထွဲဒၣ် Palestine လီၤ. အဃိသတးန့ၣ် တုၤမ့ၢ်ပှၤသ့ၣ်တဖၣ်အံၤ control ဝဲဒၣ်နီၤ တၢ်သ့ၣ်တဖၣ်အံၤန့ၣ်နီၤ ပှၤထီဒါဝဲဒၣ်အံၣ်စရ့လးတဝဲန့ၣ် အါထီၣ်အါထီၣ်ဝဲဒၣ် ဒီးပှၤအံၣ်စရ့လးဖိနီၤ ယူဒၤဖိ Jewish လၢအအိၣ်လၢအမဲရကၤ အိၣ်လၢကီၢ်ယူရပၤသ့ၣ်တဖၣ်န့ၣ်မးန့ၣ်နီၤ တၢ်ဘံၣ်တၢ်ဘၢတအိၣ်လၢၤဘၣ်နီၤ. ပှၤသ့ၣ်တဖၣ်န့ၣ် အၢဝဲဒၣ်ဒိၣ်မး ဒုးဝဲဒၣ်ဒိၣ်မး ဒီးကမၤသံမၤဝီဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်နီၤ ဖဲလၢတၢ်လီၢ်လၢအထံၣ်ဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်ခါဆူညါတတီၤတဝဲန့ၣ် လၢတၢ်ကစီၣ်န့ၣ် ယကတဲဘၣ်ဃးဝဲဒၣ်လၢ အဝဲန့ၣ် pro Palestine အတၢ်ကိးသတြီၤထီၣ်ဝဲန့ၣ် အခီပညီမ့ၢ်တၢ်မနုၤလဲၣ်, ဒီးအမ့ၢ်တၢ်လီၤပျံၤဆံးဒိၣ်လဲၣ်အဂ့ၢ်အကျိၤန့ၣ်လီၤ. အဃိန့ၣ်နီၤ အိၣ်စ့ၢ်ကီးဝဲဒၣ်ဒီး videos သ့ၣ်တဖၣ် ပက share ဝဲဒၣ် videos သ့ၣ်တဖၣ်ဒီး ဘၣ်ဃးဝဲဒၣ်လၢ အပူၤကွံာ် Saturday နီၤ မုၢ်ဘူၣ်နံၤတဝဲန့ၣ်နီၤ pro Palestine လၢအဂၤလၢအကလီၢ်သ့ၣ်တဖၣ်န့ၣ်နီၤ အဝဲသ့ၣ် protest ဝဲဒၣ်လၢဟံၣ်ဝါမဲာ်ညါနီၤ လၢ White House မဲာ်ညါတဝဲ, ဒီးတကးဒံးဘၣ်န့ၣ်နီၤ မၤဘၣ်အၢဝဲဒၣ်နီၤ White House အဂီၢ်ပာ်ဒူၣ်ဒီးအတြဲၤတဝဲလၢ အဝဲန့ၣ် တၢ်ခဲဂီၤနီၤ အဲၣ်ဒိးတဲဒၣ်လၢအမဲရကၤတဝဲန့ၣ် မ့ၢ်ပှၤမၤသံတၢ်နီၤ အမဲရကၤတဝဲန့ၣ်နီၤ မ့ၢ်ပှၤဆီၣ်ထွဲဝဲဒၣ်အံၣ်စရ့လးလၢအမၤသံဝဲဒၣ် ပလ့းစတၢ်နီၤ ဒ်န့ၣ်သ့ၣ်တဖၣ်နီၤ ဒီးကိးဝဲဒၣ် Joe Biden လၢ Genocide Joe နီၤ Genocide စံးတၢ်န့ၣ် ပှၤမၤလီၤတူာ်ဝဲဒၣ်ပှၤမ့ၢ်ဧါနီၤ အဃိသတးန့ၣ်နီၤ အဝဲသ့ၣ်ကိးသတြီၤထီၣ်ဝဲဒၣ် တၢ်ကိးသတြီၤလၢအမ့ၢ်ဒၣ်မနုၤလဲၣ် From the river to the sea နီၤ စးထီၣ်ဝဲဒၣ်လၢထံကျိတုၤဝဲဒၣ်လၢပီၣ်လဲၣ်နံၤတဝဲန့ၣ် Palestine will be free နီၤ ပလ့းစတၢ်ဖိတဝဲကဘၣ်ထူၣ်ဖျဲးထီၣ် ဒီးတၢ်ဝဲန့ၣ်န့ၣ် အခီပညီမ့ၢ်ဝဲဒၣ်မနုၤလဲၣ်န့ၣ် ပကကွၢ်ဝဲဒၣ်လၢဟီၣ်ခိၣ်ဂီၤဝဲအံၤဒီး ပကသ့ၣ်ညါဘၣ်ဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ ခဲအံၤန့ၣ် သုတၢ်သံကွၢ်မ့ၢ်အိၣ်ဒီး သုကသံကွၢ်ဝဲဒၣ် ဒီးပကလဲၤဝဲဒၣ် live streaming ဆူညါတခါ ဒီးယကပာ်ဖျါထီၣ်န့ၢ်ဝဲဒၣ်သုတၢ်အုၣ်ကီၤသ့ၣ်တဖၣ်နီၤ လၢ pro Palestine န့ၣ်သ့ၣ်တဖၣ်န့ၣ် အတၢ်ပညိၣ်န့ၣ်မ့ၢ်ဝဲဒၣ်ကမၤလီၤမၢ်ကွံာ်ပှၤယူဒၤဖိ ဒီးမ့ၢ်ဒၣ်ပှၤထီဒါကီၢ်မုၢ်နုာ် ပှၤထီဒါဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ. အဃိန့ၣ် ပကဘၣ်ဃ့ဘါထုကဖၣ်လၢအံၣ်စရ့လးအဂီၢ် ဘၣ်မနုၤဃိလဲၣ် အံၣ်စရ့လးတဝဲန့ၣ်နီၤ ပှၤ Arab Muslim မၤမ့ၢ်နၢၤန့ၣ် စံးတၢ်န့ၣ် အဝဲသ့ၣ်ကယီၤတံၢ်စ့ၢ်ကီးဒၣ်ခရံာ်ဖိတၢ်ဘူၣ်တၢ်ဘါ ဒ်သိး Muslim Brotherhood တဝဲအတၢ်ဆိၣ်လီၤသးအသိးန့ၣ် အဝဲသ့ၣ်အဲၣ်ဒိးဝဲဒၣ်လၢအတၢ်ဘါတဝဲန့ၣ် ကဘၣ်ဒိၣ်စိဝဲဒၣ်လၢဟီၣ်ခိၣ်ဒီဘ့ၣ်ဒီးပှၤကလုာ်နီၤ Arab Muslim သ့ၣ်တဖၣ်န့ၣ် ကဘၣ်ဒိၣ်စိဝဲဒၣ်နီၤ. အဝဲန့ၣ်တမ့ၢ်ဒၣ်တၢ်ကတိၤမုာ်နၢ်ဒီးတၢ်ကတိၤပျံၤကတိၤဖုးဘၣ်. Plan သ့ၣ်တဖၣ်အံၤန့ၣ်နီၤ Muslim Brotherhood တဝဲန့ၣ်နီၤ ဒုးအိၣ်ထီၣ်ဝဲဒၣ်န့ၣ် လၢအနံၣ်လၢအဆံနီၤ decades သ့ၣ်တဖၣ်လံနီၤ. အဃိသတးန့ၣ်နီၤ အဝဲန့ၣ်ပကကွၢ်ဝဲဒၣ်ဆူညါတတီၤတဝဲနီၤ ဟုတ်တယ်နီၤ ပှၤလၢအစးထီၣ်တၢ်ဒုးသ့ၣ်တဖၣ်န့ၣ် ဖီၣ်ဃာ်ပှၤဂၤ 240 ဂၤန့ၣ် တပျၢ်လီၤဒံးဘၣ်နီၤ တပျၢ်လီၤဒံးဘၣ် ဘၣ်ဆၣ်ဒီးနတထံၣ်ဝဲဒၣ် Palestine လၢအဝဲန့ၣ် အကတိၤဖျါထီၣ်လၢအဃ့ဝဲန့ၣ်တအိၣ်ဘၣ်နီၤ. မ့မ့ၢ်တခီန့ၣ်နီၤ အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ terrorist extremist သ့ၣ်တဖၣ်နီၤ ဒီးဆီၣ်ထွဲဝဲဒၣ်ကဲဒၣ် Muslim ကဒဲကဒဲအဃိန့ၣ် ဆီၣ်ထွဲလိာ်ဝဲဒၣ်သးလီၤ. တမ့ၢ်ဝဲဒၣ်လၢ Hamas န့ၣ် မၤတၢ်မ့ၢ်တၢ်တီအဃိ အဝဲသ့ၣ်ဆီၣ်ထွဲဘၣ်. Hamas န့ၣ် မ့ၢ်ဒၣ်ပှၤလၢဒုးတၢ်လၢ jihad တၢ်ဒုး Muslim အတၢ်ဒုးလၢတၢ်န့ၣ်အဃိန့ၣ် Muslim သ့ၣ်တဖၣ်ဆီၣ်ထွဲဝဲဒၣ်လီၤနီၤ. ဟုတ်တယ်နီၤ အစွန်းရောက်တွေကို ကူညီနိုင်ငံ ဖြစ်မယ်နီၤ. နမ့ၢ်မၤစၢၤပှၤသ့ၣ်တဖၣ်န့ၣ်နီၤ ယထံၣ်ဘၣ်ဝဲဒၣ်လၢ ပှၤအမဲရကၤဖိတနီၤတသ့ၣ်ညါတၢ်စံၣ်စိၤတနၢ်ပၢၢ်တၢ်ဘၣ်ဒီး ဆီၣ်ထွဲဝဲဒၣ်ပှၤသ့ၣ်တဖၣ်အံၤ နုာ်လီၤဝဲဒၣ်လၢ protest အကျါနီၤ လီၤသးဘၣ်ဒိဒိၣ်မးနီၤ. ပှၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအဲၣ်ဒိးမၤဟးဂီၤအမဲရကၤနီၤ လၢအတၢ်ဖျဲလီၤပူၤန့ၣ် အဲၣ်ဒိးဝဲဒၣ်လၢ Muslim ဟဲအိၣ်ဝဲဒၣ်လၢအမဲရကၤဒီဒူၣ် ကလဲၤထီၣ်လဲၤထီဝဲဒၣ်လၢ တၢ်ကစီၣ်သန့န့ၣ် က control ဝဲဒၣ်တၢ်ကူၣ်ဘၣ်ကူၣ်သ့ ဒီးခဲအံၤန့ၣ် အမဲရကၤကၠိဒိၣ်ကၠိထီကတၢၢ်အ president န့ၣ် ကဲ Muslim နီၤ. အဃိန့ၣ် ပကတဲဘၣ်ဃးတၢ်ဂ့ၢ်ဝဲန့ၣ် ဒီးတကးဒံးဘၣ်န့ၣ် လၢပဒိၣ်ပပှၢ်ပူၤစ့ၢ်ကီးန့ၣ် အိၣ်ဝဲဒၣ်လၢအကဲဒၣ် Muslim နီၤ. ဒီးလၢအဝဲန့ၣ် ကၠိသ့ၣ်တဖၣ်နီၤ သးစၢ်သ့ၣ်တဖၣ်န့ၣ်နီၤ Muslim သ့ၣ်တဖၣ် တၢ်ကရၢကရိသ့ၣ်တဖၣ်န့ၣ် control ဝဲဒၣ်အဃိန့ၣ် ပှၤ Muslim အကကွဲၢ်သ့ၣ်တဖၣ်န့ၣ်နီၤ တဘၣ်ဆိကမိၣ်လၢအတဆှၢလီၤန့ၢ် Hamas သ့ၣ်တဖၣ် တၢ်စုကဝဲၤဒီးအကျိၣ်စ့တဂ့ၤနီၤ အဝဲသ့ၣ်တဖၣ်န့ၣ် ဆှၢလီၤဝဲဒၣ်လီၤနီၤ. အဃိသတးန့ၣ်နီၤ ပကလဲၤဝဲဒၣ်ဆူညါတတီၤဒီး ပကကွၢ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤန့ၣ်လီၤနီၤ. ဒီးယကတဲပၠးသုဘၣ်ဃးစ့ၢ်ကီးဝဲဒၣ်လၢ အဝဲန့ၣ် Hamas activist သးစၢ်မုၣ်တဂၤလၢအကိးသတြီၤထီၣ်ဝဲဒၣ်လၢကအီၣ်ဝဲဒၣ်ပှၤယူဒၤဖိအသွံၣ်နီၤ ကအီၣ်ဝဲဒၣ်အခိၣ်သဃံနီၤ အဝဲန့ၣ်နီၤ ပကကွၢ်စ့ၢ်ကီးဝဲဒၣ်နီၤ အဝဲအဂ့ၢ်အကျိၤနီၤ ဒီးတၢ်သးဟ့လၢအသူၣ်လီၤသးလၢပှၤသ့ၣ်တဖၣ်အံၤအကျါန့ၣ်နီၤ မ့ၢ်တၢ်လီၤပျံၤဆံးဒိၣ်လဲၣ်အဂ့ၢ်န့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ်အိၣ်ခိးဒိကနၣ်ဒၣ် live streaming ဆူညါတခါနီၤ အဝဲန့ၣ် သုမ့ၢ်အဲၣ်ဒိးထံၣ်ဝဲဒၣ် video သ့ၣ်တဖၣ်ဒီး protest တဖၣ် ပကတဲဝဲဒၣ်အဂ့ၢ်နီၤ. အဃိန့ၣ် အိၣ်ခိးဒိကနၣ် live streaming ဆူညါတခါနီၤ. သုက့ယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. ဒီးပကလဲၤဝဲဒၣ် live streaming ဆူညါတခါန့ၣ်လီၤ.